ကဲ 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 နၤလၢအဂ့ၤ နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ်, ဖဲမ့ၢ်ကဒီး အဝဲ အိၣ်လၢမဲၢ်ဆီဟးက့ၤဒီး ကက့ၤလၢဒၢးက့ၤတသ့, ထံတဘိဒိၣ်လီၤ မူခိၣ်စူၤနၤ ထံမ့ၢ်ဒိၣ်လီၤယဲ ယဘၣ်အိၣ်ခိးကဘၣ် 2 နၣ်ရံၣ် 3 နၣ်ရံၣ်မး ယက့ၤထီၣ်သ့, အဃိန့ၣ်ဒီး ယဘၣ်ဟဲအိၣ်ခိးလၢစးလါကပၤ ခဲခါယအိၣ်လၢစးလါကပၤလီၤ ယတစံၣ်လီၤဒံးဘၣ်, မ့ၢ်စံၣ်လီၤမးတပ့ၢ်ဘၣ် မ့ၢ်ကၠိအံၤ, အဃိသတးဒီးန့ၣ်ဒီး တချုးလၢ အိၣ်ကလီလၢကါပူၤယါအံၤဒီး ယကမၤဂ့ၤညီဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ကစီၣ်နီတစဲးဖိနီၤ, ကဲန့ၣ် ယဟံးန့ၢ်ဝဲဒၣ်လၢ AAC Asia News နီၤ, တနံၤညါအံၤလီၤ အဝဲဖီၣ်လီၤဝဲဒၣ်ကဘၣ်ဝဲဒၣ်ဖဲ 4 နၣ်ရံၣ်လီၤ, တၢ်ကဲထီၣ်သးခီဖျိလၢတၢ်ဒုးတၢ်ယၤလၢ အဝဲဒၣ်ပယီၤဒီးကညီအဘၢၣ်စၢၤန့ၣ်ဒီး အဝဲကျိချံဟဲလီၤတဲာ်လၢယိၤကီၢ်နၤဧၢ, အဝဲကွဲးဝဲဒၣ်ကကအံၤ ဒ်သိးလံာ်မဲာ်ဖျၢၣ်လၢသုထံၣ်အံၤန့ၣ် တဲဝဲဒၣ် ทหารเมียนมาปะทะกะเหรี่ยง มีกระสุนตกฝั่งไทย တဲဝဲဒၣ်ပယီၤသုးခးလီၤအသးန့ၣ် ကျိချံဟဲလီၤတဲာ်ဝဲဒၣ်လၢယိၤကီၢ် တဲဝဲ, ဝံၤဘျီဒုဒီး ကွဲးဝဲဒၣ် สถานการณ์ชายแดนไทยเมียนมา ด้านอำเภอแม่สอด จังหวัดตาก တၢ်ဟူးတၢ်ဂဲၤ တၢ်အိၣ်သးလၢယိၤကီၢ် လၢယိၤဒီးပယီၤအကီၢ်ဆၢလၢတၢးအကီၢ်ရ့ၣ်မဲၢ်ဆီးတကပၤန့ၣ် ภายหลังมีการปะทะในพื้นที่ชายแดน ระหว่างทหารเมียนมากับกองกำลังชนกลุ่มน้อย กลุ่มต่อต้านรัฐบาลทหารเมียนมา တဲဝဲဒၣ်လၢဖဲတၢ်ဒုးတၢ်ယၤခံကပၤလၢအဘၢၣ်စၢၤန့ၣ်ဒီး ပှၤလၢအထီဒါပယီၤသုး ဒီးပယီၤသုးခံခီအံၤအဘၢၣ်စၢၤန့ၣ် มีการใช้อาวุธหนักของกองกำลังไม่ทราบฝ่าย တဲဝဲဒၣ်လၢခံခီခံကပၤလၢာ်န့ၣ်ဒီး သူဝဲဒၣ်တၢ်စုကဝဲၤလၢ အဒိၣ်သ့ၣ်တဖၣ် မ့ၢ်ဖဲလဲၣ်တပၤလဲၣ်အတၢ်စုကဝဲၤန့ၣ်ဒုး AAC Asia News တဲဝဲဒၣ်လၢတယာ်တဘၣ်ဘၣ် ไม่ทราบฝ่าย နခီပညီတသ့ၣ်ညါဘၣ်နီၤ. ဝံၤဘျီန့ၣ်ဒီးတဲဝဲဒၣ် ล่าสุดพบว่ามีกระสุนมาตกในฝั่งไทย เจ้าหน้าที่เข้าตรวจสอบ ကွဲးဝဲဒၣ်ပှဲၤန့ၣ်လီၤ. တဲဝဲဒၣ်နီၤ ခီဖျိလၢတၢ်ဒုးတၢ်ယၤကျိချံပှၤသၣ်န့ၣ်ဒီး နၤခးခးယၤခးခးဘျီန့ၣ် သ့ၣ်ညါဘၣ်ဝဲဒၣ်လၢ တဲဝဲဒၣ်ကျိချံန့ၣ် ဟဲလီၤကၢဝဲဒၣ်လၢယိၤကီၢ်တကပၤန့ၣ်လီၤ. ကွဲးလီၤဒၣ်ပှဲၤန့ၣ်လီၤ. လၢယိၤတကပၤန့ၣ်ဒီး တဲဝဲဒၣ်လၢ ခဲခါအံၤန့ၣ် လဲၤနုာ်လီၤကွၢ်ဝဲဒၣ် တၢ်အိၣ်သးဒံးအဖၢမုၢ်န့ၣ်လီၤ. အဃိန့ၣ်ဒီး တယာ်တဘၣ်ဘၣ်. မ့ၢ်ကျိချံန့ၣ် ဟဲလီၤတဲာ်ပှဲၤဖျၢၣ်လဲၣ်, မ့ၢ်ကျိန့ၣ်ဒီး မ့ၢ်အဝဲ အကဲကျိအမျိုးစားဒ်လဲၣ်, မ့ၢ်ဒိၣ်ခိၣ်သၣ်ဃီ မ့ၢ်မီထးဃီ, ဒီးယကွၢ်လၢတၢ်ဂီၤဒုတကြၢးဘၣ်လၢမ့ၢ်မီထးဘၣ်ပၠးလံနၤ, လီၤတဲာ်တၢ်ပူၤတခါန့ၣ် ဖးလဲၢ်ဖိညါက့ၤ, ယသ့ၣ်ညါဘၣ်နီၤ, မီထးန့ၣ်မ့ၢ် အအီၣ်တၢ် သဟီၣ်လဲထဲလဲၣ်ဒ်ယတဲတဘၣ်ဘၣ်. ခီယကအိးထီၣ်ကွၢ်ဂုာ်တမူတကိးသ့ၣ်တဖၣ်လၢတၢ်ဂီၤ တထံၣ်ကၠီဒါက့ၤလၢ အံၤဒၣ်သုကကွၢ်တၢ်ပူၤတဆူအံၤ, တၢ်ပူၤတဆူအံၤ အဃိသတးဒီးန့ၣ် မ့ၢ်လၢမတၤဒုအမျိုးစားလဲၣ်ဒ်ယတဲတဘၣ်ဘၣ်. အဝဲဒၣ် okay ယါဒီး အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢဟံးန့ၢ်ဒီးတဲဂုာ်တမူတကိးသ့ၣ်တဖၣ် တစဲးဖိ, တဘၣ်တၢ်သ့ၣ်ညါဝဲဒၣ်ဘၣ်, မ့ၢ်ဖဲလဲၣ်လၢဖှဲးလဲၣ် အတၢ်ချံတၢ်သၣ်န့ၣ် တသ့ၣ်ညါဘၣ်. အဃိသတးဒီးန့ၣ် မ့မ့ၢ်လၢယဲယတၢ်တယာ်န့ၣ်ဒ်ယဆိကမိၣ်ဒၣ် ကမ့ၢ်လၢပယီၤလီၤ. တၢ်လၢပယီၤန့ၣ် တၢ်ပှၤခးတၢ် နၢ်ကံၢ်နၢ်ကိၤလီၤ, တၢ်လီၤတံၢ်လီၤဆဲးတအိၣ်ဘၣ်. အဃိသတးဒီးန့ၣ်ဒ်ယဲ ဂၤဘၣ်ယတဲလၢပယီၤလီၤ. ယတပာ်လၢအမ့ၢ်ပှၤကညီအကျိချံဘၣ်. ဒီးကျိချံလၢအဒိၣ်အထီလၢခးတၢ်န့ၢ်ယံၤခးတၢ်န့ၢ်ထီဒီး အိၣ်ပယီၤတၢ်လဲၣ်. ပဝဲဒၣ်ပတၢ်န့ၣ်ဒ်ယဆိကမိၣ်သး ကကန့ၣ်တအိၣ်ဘၣ်ယဲ. Okay ယါဒီး အဝဲန့ၣ်မ့ၢ်ဝဲဒၣ် တၢ်ကစီၣ်ဖုၣ်ကိာ်ဖိတခါ လၢတၢ်ဒုးတၢ်ယၤကဲထီၣ်သးတဘျီညါအံၤ ကျိချံဟဲကၢလီၤသးလၢယိၤကီၢ်လံ. မ့မ့ၢ်လၢပှၤကညီန့ၣ်ဒ်ယဲ ယတဆိကမိၣ်လၢပတၢ် ပကမၤထီၣ်ပသကဲးပဝးတဂ့ၤတဘၣ်ဘၣ် ယကန့ၣ်ဘၣ်. ပထံၣ်ဘၣ်လၢ ပှၤလၢအသကဲးပဝးတကျိၤပျုၤဘၣ်ကန့ၣ် အိၣ်ဒၣ်ပယီၤလီၤ. Okay အဝဲအံၤမ့ၢ်ဝဲဒၣ် တၢ်ကစီၣ် လၢကျဲမုၢ်ခိၣ်လၢကျဲမုၢ်ကပၤ ခီဖျိလၢက့ၤလၢဒၢးတသ့ဒံးဘၣ်အဃိ အတၢ်ကစီၣ်န့ၣ်လီၤ. ဒီးတခါန့ၣ်ယနၤ အဝဲစးလါတဖျၢၣ်ပူၤအံၤအိၣ်ဒီး ပဒိၣ်မၤလီၤဃာ်ဝဲဒၣ် free wifi တခါ, free wifi တခါန့ၣ် မ့မ့ၢ်ဆါခါန့ၣ် အပယီၤဖိ အဟဲတူၢ်ငါလၢညၣ်အူထၣ်ဒူၣ်ဟဲအိၣ်ရၣ်, တၢ်သ့ၣ်ညါဝဲဒၣ် free wifi န့ၣ် တလၢာ်က့ဘၣ် ဒီးအ wifi တခါအံၤ အဆူၣ်ဒိၣ်န့ၢ်လၢယဒၢးဒံး, ဘၣ်ဘျီလၢယဒၢးန့ၣ် wifi ပြဿနာမ့ၢ်ထီၣ်န့ၣ် ယဟဲဆ့ၣ်နီၤလၢစးလါပူၤက့လီၤ. ယဟဲဆ့ၣ်နီၤမၤတၢ်ဃဲဃဲဃဲ post လီၤ video မနုၤမတၤလဲၤဖျဲၣ်ရၣ်ဂ့ၤမး. Okay ယါဒီး ဒီပုၢ်ဒီဝဲၢ်သ့ၣ် တၢ်ဘျုးလီၤ. နၤလၢအဂ့ၤလီၤ. ယနာ်လၢတနၤညါဒ်ယတဘၣ်မံလၢစးလါပူၤဘၣ်မး. ထဲအံၤလီၤ တၢ်ဘျုး.